ပှၤဒိကနၣ်တၢ်ဖိတနံၤညါ မုၢ်ယူၤ သလ့ၤလါလီၤဝဲဒၣ် 12 သီ, သလ့ၤလါထီၣ်ဝဲဒၣ် 12 သီ, အဝဲ 2765 မ့ၢ်နီၤ, လၢကီၤလၤဝါလါဒုန့ၣ် လါ December သီ 30 မ့ၢ်နီၤ, လၢပဝဲဒု ပတဲမးလၢ နံၣ်ကလၢာ်လါကလၢာ်လီၤမ့ၢ်နီၤ. အဃိန့ၣ်ဒီး တနံၤညါအံၤဒုန့ၣ် ယကွၢ်ကဒါဝဲဒၣ်ဒီး Facebook ယထံၣ်လၢ ကညီဒီကလုာ် democracy အ party KNDP ပာ်လီၤဝဲတၢ်ဝဲလၢ Facebook ပူၤမ့ၢ်နီၤ. အဝဲဒၣ်ဘၣ်ဃးလၢတၢ်ဃုထၢထီၣ်ဝဲခိၣ်နၢ်န့ၣ်ဒီး ပမ့ၢ်ထံၣ်လၢပယီၤကီၢ်န့ၣ် အကဲဝဲထံကီၢ်တဘ့ၣ်လၢ ဘၣ်ဃးလၢတၢ်ဟ့ၣ်တၢ်သ့ၣ်ညါနၢ်ပၢၢ်လၢခိၣ်နၢ်န့ၣ် ကဘၣ်အံၤခီဖျိလၢကမျၢၢ်န့ၣ် နၢ်ပၢၢ်ဝဲဖးအါလံမ့ၢ်နီၤ. အဝဲဒၣ်အဃိန့ၣ် ဒီးပမ့ၢ်ကွၢ်လၢပကညီသ့ၣ်တဖၣ်အံၤန့ၣ် အဝဲလဲၤလၢကစၢ်ဒူသဝီဒီးဟ့ၣ်ဝဲတၢ်နၢ်ပၢၢ်လၢ ကမျၢၢ်သ့ၣ်တဖၣ် ပှၤလၢကဲ party အတီခိၣ်ရိၣ်မဲ ခီမီန့ၣ် သုမ့ၢ်ဃုထၢန့ၣ် သုကဘၣ်ဃုထၢဒၣ် ကညီ party လီၤ. ဖဲန့ၣ်သုထံၣ်လီၤအဝဲန့ၣ် တၢ်ဂီၤပူၤန့ၣ် ကဖျါအိၣ်ဝဲဒၣ်ဒီး တကိးထံသၣ် တကိးသၣ် တကွံသၣ်ဒီးစပံးသၣ်ဒီး ဖဲန့ၣ်အိၣ်ဒီးကညီ party မး ဟ့ၣ်ဝဲ ခီမီဟ့ၣ်ဝဲတၢ်နၢ်ပၢၢ်န့ၣ် ခီမီန့ၣ် နမ့ၢ်လၢဟ့ၣ်မဲဒီး ဟ့ၣ်မဲလၢ ကညီ ခီမီဟ့ၣ်လၢကညီ party မ့ၢ်နီၤ. ဒီးပမ့ၢ်ကွၢ်လၢ ပလဲၤတၢ်ဃုထၢထီၣ်ခိၣ်နၢ်ဒီး ပှၤကညီဖိန့ၣ် နၢ်ပၢၢ်ဖးရၤလံမ့ၢ်နီၤ. ဒီးပမ့ၢ်က့ၤကွၢ်ကဒါလၢ KNU န့ၣ် ဘၣ်ဃးလၢအမၤတၢ်နံၣ် 60 70 လၢာ်န့ၣ် ကမျၢၢ်ကအိၣ်ဒီးတၢ်ခွဲးတၢ်ယာ်လၢကဃုထၢထီၣ်ခိၣ်နၢ်အံၤတအိၣ်နီတဘျီဘျီဘၣ်. မၤတၢ်တကူသ့ၣ် အီၣ်တၢ်တကူသ့ၣ်န့ၣ်လီၤ. မ့ၢ်လီၤဒုန့ၣ် ပှၤဖီၣ်သုးခွဲသုး ဃ့တၢ်ခိတၢ်သွဲလဲၤလူၤလီၤလၢ အကဟ့ၣ်ဝဲကမျၢၢ်တၢ်ခွဲးတၢ်ယာ်လၢ ကဃုထၢထီၣ်ဝဲအခိၣ်နၢ်ယၤန့ၣ် တအိၣ်နီတဘျီဘၣ်. ဒီးပမ့ၢ်ကွၢ်လၢတၢ်လီၢ်တတီၤတီၤန့ၣ် မ့ၢ်အဲၣ်ဒိးမၤဝဲန့ၣ်, တၢ်လီၢ်တတီၤတီၤန့ၣ် မ့ၢ်မၤဝဲကမျၢၢ်တၢ်ဃုထၢထီၣ်ခိၣ်နၢ်တမၤန့ၣ် တမၤဝဲဒၣ်ဘၣ်. ဒီးအါတက့ၢ်လၢ အိၣ်ဖှိၣ်ဝဲကဒဲကဒဲဒီးဃုထၢလိာ်သးကဒဲကဒဲန့ၣ် လဲၤဒ်သိး လဲၤဒ်သိးမးမးလီၤမး. ခီမီဒီးပှၤလၢကဟဲထီၣ်ဝဲတဆီတဆီန့ၣ် ပတဲလဲၤဝဲဒ်သိးလၢ dictatorship လီၤမး. အဃိန့ၣ်ဒီး အဝဲမ့ၢ်တၢ်တခါလၢလီၤဆိကမိၣ်စ့ၢ်ကီးလီၤ. ဒီးပယီၤကီၢ်နာ်က့ဒီး အဝဲမ့ၢ်သူနာ်က့ democracy အသနူဘၣ်ဆၣ်နာ်က့န့ၣ် ကဲဝဲထံရူၢ်ကီၢ်သဲး တၢ်ဂဲၤထံရူၢ်ကီၢ်သဲးတခါလီၤမး. ပမ့ၢ်ကွၢ်က့ၤန့ၣ် ကမျၢၢ်နာ်က့န့ၣ် ပှၤလၢ ပတဲလဲၣ် အအဲၣ်ဒိးအလီၢ်ကီသ့ၣ်တဖၣ်နာ်က့န့ၣ် တမ့ၢ်လၢအကကဲထီၣ်ဘၣ်ခိၣ်နၢ်ယဲၢ်ဘၣ်. ခီမီတၢ်လၢပှၤဂဲၤထံရူၢ်ကီၢ်သဲးတဘျီတခီၣ်န့ၣ်န့ၣ် ပှၤလၢအဘၣ်ဒိဆးကတၢၢ်န့ၣ် အဝဲန့ၣ်မ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤဖိလီၤ. ပှၤမုၢ်ဆ့ၣ်မုၢ်ဂီၤဖိသ့ၣ်တဖၣ်န့ၣ် ပှၤတဘျီတခီၣ်န့ၣ် တၢ်သူအီၤဒ်သိးလၢ တၢ်သူအီၤဒ်သိးတခွဲဆၣ်မ့ၢ်ဂ့ၤ တခွဲဘိမ့ၢ်ဂ့ၤန့ၣ်မးနီၤ အဝဲန့ၣ်မ့ၢ်တၢ်တခါလၢ ဘၣ်ဒိဆးကတၢၢ်လီၤမး. အဃိန့ၣ် ဒီးပှၤကညီတၢ်အိၣ်မူန့ၣ်ဒုး ပဆိကမိၣ်ဒီးကဘၣ်တူၢ်တၢ်ဒံးဖးယံာ်ဒံးမး လၢအဒုၣ်အဒါမၤနၢၤအီၣ်ဃီမ့ၢ်ဂ့ၤ လၢအခိၣ်အနၢ်နာ်က့မၤနၢၤအီၣ်ဃီမ့ၢ်ဂ့ၤန့ၣ် ကဘၣ်တူၢ်ဒံးဖးယံာ်ဒံး ဒီးကဝံၤလၢမတၤဒုးကၠိၤလဲၣ်ဒုးပတဲတဘၣ်ဘၣ်. အဝဲန့ၣ်မးနီၤ အဃိန့ၣ် အဝဲန့ၣ်မ့ၢ်တၢ်တခါလၢ မ့ၢ်တၢ်တခါလၢလီၤဆိကမိၣ်ဒီးလီၤကွၢ်ယံၤမး လီၤကွၢ်လိမ့ၢ်ဘၣ် လီၤမၤလိမး တခါလၢလီၤမၤလိစ့ၢ်ကီးလီၤမး ခီမီန့ၣ် အဃိန့ၣ် တဘျီတခီၣ်န့ၣ် ပှၤကညီန့ၣ် ကြၢးဆိကမိၣ်ဝဲဒၣ် KNU န့ၣ် အအိၣ်ဂ့ၤမ့ၢ်တဂ့ၤဘၣ်န့ၣ် ကြၢးဆိကမိၣ်ထီၣ်ဝဲလံမး တၢ်သ့ၣ်တဖၣ်န့ၣ် ခီမီ KNU မ့ၢ်အိၣ်နာ်က့န့ၣ် မ့ၢ်တကဲဘျုးလၢပှၤကညီဖိအဂီၢ်ဘၣ်န့ၣ် အအိၣ်နာ်က့ခီပညီတအိၣ်ဘၣ်မး ဝဲဒၣ်န့ၣ် ခီမီန့ၣ် အိၣ်နာ်က့န့ၣ် ခိၣ်နၢ်သ့ၣ်တဖၣ်န့ၣ် တမ့ၢ်လၢနဃုထၢထီၣ်န့ၢ်ယဲၢ်ဘၣ် အကစၢ်ကဒါကဒဲဝဲကဒဲကဒဲဃုထၢလိာ်သး ဘျီန့ၣ် ခိၣ်နၢ်သ့ၣ်တဖၣ်န့ၣ် အိၣ်လၢယိၤကီၢ်လဲၤလဲၤလီၤ. ဘျီဒုးန့ၣ် ပတဲလဲၣ် အရူတ့နာ်က့ဒီး လီၤတံၢ်လီၤဆဲးတအိၣ်နီတလိၣ်ဘၣ် မတဲလဲၣ် မ်တၢ်သ့ၣ်တဖၣ်န့ၣ် ကလီၤဆိကမိၣ်အသးလၢပယီၤကီၢ်တခီပၤဒုးန့ၣ် မၤဒိပှၤကညီဖိန့ၣ် မ့ၢ်ကဲထီၣ်က့ၤပယီၤဒီး မ့ၢ်တူၢ်လိာ်က့ၤဝဲပယီၤ အတၢ်ရဲၣ်တၢ်ကျဲၤခဲလၢာ်န့ၣ် ဘၣ်သ့ၣ်တၢ်ဆီတလဲကအိၣ်ထီၣ် တခါခါလၢပှၤကညီဖိအဂီၢ်န့ၣ် ကကိညါထီၣ်အမး တၢ်ဘၣ်ဃးလၢကီၢ်လီၤကီၢ်လၢ integration န့ၣ် ပဘၣ်ဆိကမိၣ်ထီၣ်ယံၤမး ဘျီဃီန့ၣ် မ့ၢ်အဃိန့ၣ် ထံကီၢ်ကိးဘ့ၣ်ဒဲးဒုးအိၣ်ဒီးတၢ်ကီတၢ်ခဲ, ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးပှၤလၢအဂုာ်ဝဲတၢ်စိတၢ်ကမီၤသ့ၣ်တဖၣ်, ပှၤလၢအမိၣ်န့ၢ်သးလီဝဲတၢ်စိတၢ်ကမီၤသ့ၣ်တဖၣ် ဒီးအိၣ်ဝဲဒၣ်လီၤ. အဃိန့ၣ်ဒီး ကဲဝဲတၢ်ကီတၢ်ခဲလၢပှၤကညီဖိအဂီၢ်လၢပဝဲဒၣ်ပှၤကညီဖိပလီၤတဲာ်ဝဲဒၣ်လၢ တၢ်ခၢၣ်သး လၢတၢ် လီၤတဲာ်ဝဲဒၣ်ဝဲလၢတၢ်လီၢ်တခါလၢပယီၤကဒဲကဒဲဒီးဂုာ်လီၤသးတၢ်စိတၢ်ကမီၤယဲ, လၢပကညီတခီဒုးဒီး ခိၣ်နၢ်ဒီးတမ့ၢ်လၢ အကသူၣ်ထီၣ်ဝဲဒၣ်တၢ်လၢ တဲလဲၣ်လၢထံကီၢ်ပဒိၣ်ပပှၢ်ဒီး ကဆၢထၢၣ်ဒ်သိး ကအိၣ်မူဒ်သိးပှၤတကလုာ်အဂီၢ်ဒီး တအိၣ်က့ၢ်ဘၣ်. အိၣ်ဒၣ်လၢတၢ်ကရၢကရိလဲၤလဲၤအဃိန့ၣ် လၢကမျၢၢ်အဂီၢ်န့ၣ် တၢ်ဒိးသနံးတအိၣ်နီတမံၤဘၣ် မ့ၢ်တဲတၢ်ကတိၤလၢလၢ်န့ၣ် နာ်က့ကမျၢၢ်န့ၣ် ဘၣ်ဟ့ၣ်တၢ်ကိးကပၤဒီး ကမျၢၢ်န့ၣ်ဘၣ်တူၢ်တၢ်ခဲလၢာ်လီၤ. အဝဲန့ၣ်မ့ၢ်တၢ်တခါလၢ ပကြၢးဆိကမိၣ်မးလၢ ခါဆူညါအဂီၢ်မး ကညီဖိန့ၣ် ခီမီတၢ်တခါလၢအမ့ၢ်တကြၢးလၢအိၣ်လၢၤဘၣ်န့ၣ် တလိၣ်ဆီၣ်ထွဲမၤစၢၤလၢၤဘၣ်မး. ကဲတၢ်တခါမ့ၢ်ထံၣ်လၢအဂ့ၤဒ်ဒီး ကြၢးလၢအိၣ်ဒံးဒီး နဘၣ်ဆီၣ်ထွဲမၤစၢၤ မ့ၢ်ဃီန့ၣ် အဝဲန့ၣ်တၢ်သ့ၣ်တဖၣ်အံၤန့ၣ် ပထံၣ်လၢ ပှၤကညီကြၢးဆိကမိၣ်ဝဲ အဃိန့ၣ်ဒီး လၢဂၤတခါအီၤဒ်န့ၣ် အဲၣ်ဒိးတဲပၠးသုလၢထါညါအံၤအီၤဒ်န့ၣ် အဲၣ်ဒိးတဲပၠးသုလၢဘၣ်ဃးလၢ ယကွၢ်ဝဲဒၣ်လၢဘၣ်ဃးလၢတၢ်စံၣ်စိၤတဲစိၤဘၣ်ဃးလၢ ဘၣ်ဃးဝဲဒၣ်လၢတၢ်ဒုး ဝဲဒၣ်လၢခိရံယါတၢ်ဒုး ခိရံယါတၢ်ဒုး ခိရံယါတၢ်ဒုးန့ၣ် ပှၤလၢ Stalin ခိရံယါတၢ်ဒုးန့ၣ် အကဲဝဲဒၣ်တၢ်ဒုးတခါလၢ ပှၤ ကဲဝဲတၢ်ဒုးတခါလၢ Soviet မ့ၢ်နီၤ Soviet ဘၣ်ဃးလၢ communist communist အီၤဒုန့ၣ် အဝဲတီခိၣ်ရိၣ်မဲ ထံကီၢ်လၢတီခိၣ်ရိၣ်မဲ communist န့ၣ် ကဲဝဲဒၣ် Russia ဒီး communist လီၤ. Russia န့ၣ် အကဲ federal လီၤမး federal န့ၣ် အကဲ communist အထံကီၢ်မးနီၤ. အဃိန့ၣ်ဒီး Russia အီၤဒုန့ၣ် မ့မ့ၢ်လၢအဝဲပှၤတီခိၣ်ရိၣ်မဲလၢအဝဲတခီန့ၣ် ကဲအမဲရကၤ လၢ democracy တခီပၤအီၤန့ၣ် ပတဲမးလၢကမျၢၢ်ပၢပြးသနူမး တၢ်လၢအဝဲ democracy မ့မ့ၢ်လၢ communist အီၤဒုန့ၣ် ပတဲမးလၢ communist န့ၣ် ကဲလၢကမျၢၢ် အဝဲပှၤတဝၢပၢပြးသနူမးနီၤ အဝဲန့ၣ် တဝၢပၢပြးသနူ အဝဲန့ၣ်တမ့ၢ်လၢကမျၢၢ်ဘၣ် ကတဝၢ အဝဲန့ၣ် တမျၢၢ် ပှၤတဝၢဒိၣ်စိခီမီပှၤတဝၢ အဝဲခီမီပှၤတဖုန့ၣ် ပှၤတဒူၣ်န့ၣ် အဒိၣ်စိမးဒၣ် အဝဲန့ၣ်ကိးလၢ communist ဒီးတဘျီန့ၣ် communist နာ်က့န့ၣ် မ့ၢ်တၢ်တခါလၢအအၢအသီဘၣ် ကဲဝဲဒၣ်တၢ်တခါလၢ ကမျၢၢ်သ့ၣ်တဖၣ် ခီမီန့ၣ် ကဲဝဲဒၣ်ပှၤကဒဲကဒဲမၤစၢၤလိာ်သးအံၤန့ၣ်မးနီၤ. ဒီးလၢတၢ်ဂ့ၢ်ဝဲဖီခိၣ်န့ၣ်ဒီး Stalin ဒီး ဖဲန့ၣ်အခါန့ၣ် Stalin ဒီးလၢ Stalin ဖဲ1949 1951 ခွီၣ်န့ၣ်မးနီၤ. Stalin န့ၣ် ကဲဝဲ Russia ကီၢ်ခိၣ်ဒီး အဝဲဒၣ် Stalin န့ၣ် ထံၣ်ဝဲဒၣ်အမဲရကၤန့ၣ် ကဲဝဲထံကီၢ်တဘ့ၣ်လၢအကဲ democracy အဃိန့ၣ် ပတဲမးလၢ democracy ဒီး communist န့ၣ် ကဲထီၣ်သး ဒီးလၢအမဲရကၤအီၤဒုန့ၣ် ဖဲန့ၣ်ပှၤကဲဝဲကီၢ်ခိၣ်န့ၣ် ကဲဝဲဒၣ် Truman ဒီးအမဲရကၤကီၢ်ခိၣ်န့ၣ်မ့ၢ်လၢ Truman မးနီၤ. ဒီး Stalin န့ၣ် သ့ၣ်ညါဝဲတၢ်လၢအမဲရကၤန့ၣ် ကဲထံကီၢ်တဘ့ၣ်လၢအဂံၢ်ဆူၣ်ဘါဆူၣ်လီၤ. အဃိန့ၣ်ဒီး ပှၤခံဒူၣ်ဒုတကဲလိာ်သးဘၣ်ဒီး Stalin အီၤဒုန့ၣ် တၢ်ပာ်သးဝဲလၢဘၣ်ဃးလၢ Europe န့ၣ် ကအဲၣ်ဒိး control ဝဲဒၣ် ကအဲၣ်ဒိးပၢဝဲဒၣ်မး ခီမီကအဲၣ်ဒိးဝဲဒၣ်လၢ Europe န့ၣ် ကဘၣ်အိၣ်ဝဲဒၣ်လၢ Russia တၢ်ဟံးစုနဲၣ်ကျဲဖီလာ်မးနီၤ. အဃိန့ၣ် နာ်က့န့ၣ် Europe ဃီဒုန့ၣ် အဝဲဟံးဝဲဒၣ် Europe ဃီဒုန့ၣ် အဝဲဟံးဝဲဒၣ် တၢ်ဂံၢ်တၢ်ဘါလၢကီၢ်အမဲရကၤ အဃိန့ၣ်ဒီး တုၤလၢ Europe န့ၣ် ဟံးဝဲတၢ်ဂံၢ်တၢ်ဘါ လၢအမဲရကၤအဃိန့ၣ်ဒီး ဒ်သိးအမဲရကၤန့ၣ် အဂံၢ်ကစၢ်ဘါကစၢ်အဂီၢ်န့ၣ် Stalin အီၤဒုန့ၣ် အဝဲဃုထီၣ်န့ၢ်ဝဲဒၣ်အတၢ်ရဲၣ်တၢ်ကျဲၤ အခီမီဒၣ်လၢ North Korea ဒီး South Korea အဝဲဒၣ် North Korea South Korea ခံဘ့ၣ်န့ၣ် လၢအဝဲတဘ့ၣ်န့ၣ် လၢအပူၤဝံၤန့ၣ် တၢ်ပၢလၢ French လၢ communist လၢ North Korea တပၤန့ၣ် လၢ South Korea ပၤန့ၣ်န့ၣ် တၢ်လဲၤဘၣ်တၢ်ပၢလၢအမဲရကၤဒီးကဲဝဲ democracy အဃိန့ၣ်ဒီး Stalin ဟီန့ၣ် တၢ်လၢ democracy ဒီး communist န့ၣ် အကဲဝဲဒၣ် ပှၤဒုၣ်ဒါလီၤမး မတဲတၢ်ဒိးလၢလၢ ဒုၣ်ဒါတုၤလၢခဲအံၤလီၤ. Democracy ဒီး communist န့ၣ် အဒုၣ်ဒါတုၤလၢခဲအံၤလီၤ. Communist socialist န့ၣ် အဝဲအဒုၣ်ဒါခါအံၤလီၤမး တုၤလၢခဲအံၤလီၤ. ဒီး Stalin န့ၣ် ဒွးဝဲဒၣ်လံ North Korea ကိးလၢ Kim Jong Un န့ၣ် မ့ၢ်လဲၤခးဝဲဒၣ် South Korea န့ၣ် အမဲရကၤန့ၣ် တတူၢ်လိာ်ဘၣ် အမဲရကၤန့ၣ် ကနုာ်လီၤတၢ်ဒုးလီၤ. လီၤတံၢ်လံဒွးဝဲဒၣ်နုာ်လီၤတၢ်ဒုး အဃိန့ၣ် တၢ်လၢအမဲရကၤနာ်က့န့ၣ် ကဲပှၤဒုၣ်လၢလီၤပာ်အံၤလီၤ. ကဲပှၤဒုၣ်လၢလီၤပာ်အဃိန့ၣ် အမဲရကၤမ့ၢ်နုာ်လီၤတၢ်ဒုးလံဘျီန့ၣ် အမဲရကၤန့ၣ် ကနုာ်လီၤမၤစၢၤဝဲ South Korea ဒီးမ့ၢ်နုာ်လီၤမၤစၢၤဝဲ South Korea န့ၣ် အဝဲဒၣ် North Korea တူၢ်တန့ၢ်ဘၣ် North Korea န့ၣ် ကဘၣ်ဂုာ်ခံလီၤ. ဒီး North Korea မ့ၢ်ဂုာ်ခံအီၤဒ်န့ၣ် အမဲရကၤဒ်န့ၣ် ဒွးဒၣ် North Korea အမဲရကၤန့ၣ် ကဒုးဝဲဒၣ် ခီမီန့ၣ် ထံကီၢ်ခံဘ့ၣ်လၢာ်န့ၣ် ခီမီထံကီၢ်ခံဘ့ၣ်န့ၣ် ကဘၣ်ကဲထီၣ်ကီၢ်တဘ့ၣ်ဃီမး. အဃိန့ၣ်ဒီး အမ့ၢ်ဘူးတလၢဒီးတရူးနာ်က့န့ၣ် တရူးန့ၣ် တူၢ်တန့ၢ်ဘၣ်. တရူးန့ၣ်ကဲ communist ကီၢ်အံၤလီၤအဃိန့ၣ်ဒီး communist ကီၢ်အဃိန့ၣ်ဒီး democracy ကဟဲပၢၢ်ထီၣ်လၢအဟံၣ် အကီၢ်ဂီၤထံးတလဲၤလဲၤဒီး အဝဲတရူးဒုးတူၢ်တန့ၢ်ဘၣ်အဃိန့ၣ်ဒီး တရူးန့ၣ် အကဘၣ်ဆှၢလီၤသုးဒီး ကဘၣ်လဲၤမၤစၢၤဝဲဒၣ် North Korea လီၤတံၢ်လီၤ. အဃိန့ၣ် Stalin န့ၣ် အဝဲတၢ်ထိၣ်တၢ်ဒွးန့ၣ်ယါန့ၣ်မး အဃိန့ၣ်ဒီး အဝဲ ဒွးဝဲဒၣ်လၢ ခီမီန့ၣ် ဒွးဝဲဒၣ်လၢ North Korea မ့ၢ်နုာ်လီၤဒုးဝဲ South Korea န့ၣ် အမဲရကၤမ့ၢ်တနုာ်လီၤမၤစၢၤဘၣ်န့ၣ် South Korea န့ၣ်ဆူလီၤ. South Korea ဆူလီၤဝဲန့ၣ် ခီမီန့ၣ် Korea န့ၣ် ကကဲထီၣ်ကီၢ်တဘ့ၣ်ဃီဒီး ကကဲထီၣ်ဝဲ communist အကီၢ်မးနီၤ. န့ၣ်ဒုး အဝဲဒွးတထံၣ်လၢအမဲရကၤဒုးတတူၢ်လိာ်ဘၣ်ဒီး ဒ်အတၢ်ဒွးအဃိန့ၣ်ဒီး ပတဲလၢခံကတၢၢ်န့ၣ် North Korea န့ၣ် ဘၣ်လီၤခးဝဲဒၣ် ဘၣ်လီၤဒုးဝဲဒၣ်လၢ 1949 51 ကွ့ၢ်တဖီၣ်န့ၣ်မးနီၤ. ဒီးတဲမးလၢ North Korea န့ၣ် ဘၣ်လီၤခးဝဲဒၣ် South Korea လီၤ. ဒီးဒ်အဝဲ Stalin တၢ်ထိၣ်တၢ်ဒွးအသိးန့ၣ်မ့ၢ်လီၤ. ဒီးတုၤလၢ North Korea ဘၣ်လီၤခးဝဲဒၣ် South Korea ဘျီန့ၣ် South Korea တူၢ်တန့ၢ်လီၤ. South Korea န့ၣ် ပတဲမးလၢ အကဆူဃၣ်ဃၣ်လံမး အဃိဒၣ်လၢ အတခီမီန့ၣ် မၤတန့ၢ်ဘၣ်ဒီး တၢ်လၢ South Korea ဒီး ကဲဝဲဒၣ်အမဲရကၤ အဝဲအဖိအလံၤအဃိန့ၣ် အမဲရကၤဒီးအိၣ်လၢအမဲရကၤကွၢ်လီၤဒီးတူၢ်တန့ၢ်ဘၣ်. အမဲရကၤတူၢ်န့ၢ်လၢခံလီၤ ပတဲမးလၢဖုၣ်န့ၣ် အမဲရကၤဝၢ်လီၤခးလီၤ. အမဲရကၤဆှၢလီၤသုးလၢ South Korea လီၤ တၢ်ဒုးန့ၣ်ကဲထီၣ်လီၤဖဲညါန့ၣ် တၢ်ဒုးကဲထီၣ်ဘျီဒုန့ၣ် ပတဲလၢအမဲရကၤခး တခီမီန့ၣ် ကီၢ်ဒီး ကဲဝဲဒၣ် ဒီးအမဲရကၤခးဒီး မ့တမ့ၢ်အမဲရကၤတဘ့ၣ်ဘၣ်ဒီး အမဲရကၤန့ၣ် ဟးတဲစ့ၢ်ကီးဝဲထံဂၤကီၢ်ဂၤဒ်သိးလၢ တၢ်လၢ communist သ့ၣ်တဖၣ်အံၤန့ၣ် ကမၤဒိၣ်ထီၣ်အဝဲအဘီအမုၢ်လီၤအဃိန့ၣ် ပကဘၣ်နုာ်လီၤကးတခီန့ၣ် ပကဘၣ်နုာ်လီၤမၤစၢၤဝဲဒၣ် South Korea ပကဘၣ်နုာ်လီၤဒုးစၢၤလီၤ. ဒီးပတဲမးလၢဖုၣ်န့ၣ် ထံကီၢ်တဘျုးဘ့ၣ်လီၤ ပၣ်ဃုာ်ပၣ်ဂီၢ်လၢအမဲရကၤကျါ ဒီးဝၢ်လီၤခးဝဲဒၣ် North Korea ဒီးလၢခံ North Korea န့ၣ် ဘၣ်ဂုာ်ခံလီၤ. North Korea န့ၣ် တူၢ်တန့ၢ်ဘၣ် တုၤလၢ North Korea တူၢ်တန့ၢ်ဘၣ်ဘျီန့ၣ် အမဲရကၤန့ၣ် အတၢ်မိၣ်န့ၢ်သးလီန့ၣ် တကတၢၢ်ဖဲန့ၣ်ဘၣ်. အထံၣ်ဝဲဒၣ်လၢ North Korea ဂုာ်ခံလံဘျီဃီန့ၣ် အထံၣ်ဝဲဒၣ်လၢနုာ်ခံအဝဲကဒုးဝဲဒၣ်တုၤလၢ North Korea န့ၣ် ဆူလီၤ. ခီမီ North Korea ဆူဒီးကီၢ်တဘ့ၣ်န့ၣ် အကဒုးကဲထီၣ် အတၢ်ဒုး အဝဲအတၢ်ထံၣ်န့ၣ် ကဒုးကဲထီၣ်က့ၤဝဲလၢ democracy ထံကီၢ်အံၤလီၤ. ဒ်သိး Stalin အီၤဒ်န့ၣ် ဒွးဝဲဒၣ် North Korea ဒုးဝဲ South Korea မ့ၢ်န့ၢ်လီၤဒ်န့ၣ် ထံကီၢ်ခံဘ့ၣ်န့ၣ် ကကဲထီၣ်ကီၢ်တဘ့ၣ်ဃီဒီးကကဲထီၣ်ဝဲဒၣ် communist ထံကီၢ်လၢအမဲရကၤန့ၣ် တၢ်ဆိကမိၣ်ဝဲထီၣ်ကဒီးညါက့လီၤ. စီၤဝဲဒၣ် North Korea ဒ်ဆူလံအဃိန့ၣ် ပကဒုးတုၤလၢအနၢၤလီၤဒ်န့ၣ် ထံကီၢ်ခံဘ့ၣ်န့ၣ် ပကဒုးကဲတဘ့ၣ်ဃီလၢကကဲ democracy ထံကီၢ်လီၤ. အဃိန့ၣ်ဒီး နာ်က့ဆၢကတီၢ်ဖဲန့ၣ်န့ၣ် Stalin အီၤဒုး သ့ၣ်ညါဝဲလံတၢ်လၢအမဲရကၤန့ၣ်လီၤပာ်, ဒီးအမဲရကၤန့ၣ်လီၤပာ်အဃိန့ၣ် အမဲရကၤန့ၣ် ကလဲၤဝဲတုၤန့ၣ်လၢက့လီၤ. ဒီး Stalin နာ်က့န့ၣ် လီၤပာ်လီၤ လီၤပာ်ကိးဂၤဒဲးလီၤ. ဒီး တုၤလၢအမဲရကၤသုးန့ၣ် လဲၤနုာ်လီၤဝဲလဲၤတလၢဝဲဒၣ် ပတဲလဲၤဘူးထီၣ်လၢတရူးကီၢ်ဆၢကိးလၢ ယၤရူ အဝဲထံကျိဝဲန့ၣ်န့ၣ် ပှၤန့ၣ် တၢ်ကိၢ်ထီၣ်ဝဲဒၣ် တရူးလံနၤ တရူးအီၤဒုန့ၣ် ထံၣ်ဝဲဒၣ်လၢအမဲရကၤဒီး ဟဲနုာ်လီၤတုၤ ဟဲအိၣ်တုၤလၢကီၢ်ဆၢဘူၣ်ထးတံၢ်လံ, ဘူၣ်ထီၣ်တံၢ်လံ. အဃိန့ၣ်ဒီး ကဘၣ်မၤတၢ်တမံၤမံၤလီၤ. မ့ၢ်တမၤတၢ်ဒီတမံၤဘၣ်ဒီး မုၢ်တနံၤလၢတၢ်အိၣ်သးမ့ၢ်တဂ့ၤဘၣ်ဒီး တၢ်ဒုးန့ၣ် ကကဲထီၣ်တခါခါ, ခီမီအမဲရကၤန့ၣ် ကကဲထီၣ်ဝဲတၢ်ကီတၢ်ခဲလၢအဂီၢ်မ့ၢ်နီၤ, ကကဲထီၣ်ဝဲတၢ်ဘံၣ်တၢ်ဘၢတၢ်ကီတၢ်ခဲလၢအဂီၢ်အဃိန့ၣ်ဒီး အဃိလီၤန့ၣ် Stalin န့ၣ် ကိးလီၤ phone လၢ Mao Zedong အိၣ်န့ၣ် ဖဲန့ၣ်အီၤန့ၣ် ပှၤကဲတရူးကီၢ်န့ၣ် ပှၤကဲကီၢ်ခိၣ်န့ၣ် Mao Zedong မ့ၢ်နီၤ. Mao Zedong အီၤဒုန့ၣ် နခီမီန့ၣ် အမဲရကၤဒုတုၤလီၤလၢသု ခီမီန့ၣ် အမဲရကၤဟဲတုၤလၢသုခီၣ်ထံးလံ သုကမၤယဲလဲၣ်. ခီမီန့ၣ် သုကပာ်ယဲန့ၣ်ဧါ, မ့တမ့ၢ်သုကနီၣ်ထွဲးထီၣ်က့ၤဧါ. သုမ့ၢ်နီၣ်ထွဲးထီၣ်အီၤဒုဒီး ခီမီန့ၣ် ကဲတၢ်ဘံၣ်တၢ်ဘၢလၢ communist အဂီၢ်လီၤ. သုမ့ၢ်တနီၣ်ထွဲးထီၣ်ဘၣ် ခါဆူညါန့ၣ် ကဘၣ်ကွၢ်ဆၢၣ်မဲာ်လိာ်သးလီၤ. အဃိန့ၣ် Mao Zedong အီၤဒု အိၣ်ဝဲနၤ တရူးကီၢ်ဒု တၢ်ဒုးတၢ်ယၤ ခီမီတရူးန့ၣ် ဘၣ်ဒုးဒီးပှၤဒီဒူၣ်ဒီထၢ ဒုးဒီး ကပၢ် ယဒုးဒီးကလိ ဒီးအမဲရကၤ ဒီး British ကတရူးကဒဲကဒဲဒီး ဘၣ်ဒုးလိာ်သးအဂီၢ်န့ၣ် တၢ်ဒုးပီဝံၤပတလဲၤလဲၤလီၤဒီး ဖဲန့ၣ်အခါန့ၣ် 1949, 48 ဖဲန့ၣ်အီၤန့ၣ် Jackie Chan န့ၣ် လဲၤစံၣ်လၢ Taiwan ကီၢ်လံ, လဲၤစံၣ်လၢ Taiwan, လဲၤစံၣ်လၢ Taiwan အီၤန့ၣ် ခီမီလၢတရူးကီၢ်န့ၣ် တၢ်ဒုးဝံၤလံမး, ခီမီပှၤလၢ democracy ဒီးဒူၣ်န့ၣ်ဃၣ်လံအဃိန့ၣ် ဒီး မ့မ့ၢ်လၢ Jackie Chan ဒီးမ့ၢ်လဲၣ် Mao Zedong အီၤဒု ဒွးဒု ကဘၣ်မၤတၢ်တမံၤမံၤအဃိန့ၣ်ဒီး အဝဲဃ့တၢ်ဂၢၢ်ဃၢဖးလၢ Stalin န့ၣ်လီၤ. Stalin အီၤဒုန့ၣ် အဝဲခိၣ်နူာ်ဂ့ၤယဲ Stalin အီၤန့ၣ်န့ၣ် ဒွးဝဲပှၤဒူၣ်ဒု အခီမီ Stalin အီၤဒုန့ၣ် Tween milestones may start at age 9. HPV vaccination, a type of cancer prevention against certain HPV-related cancers, can start then too. For most, HPV clears on its own, but for others, it can cause လၢတၢ်စုကဝဲၤမ့ၢ်ဂ့ၤလၢ အဝဲဒၣ် လၢတၢ်ဖိတၢ်လံၤတၢ်ပီးတၢ်လီန့ၣ် တၢ်လၢသုလီၢ်ကီၢ်န့ၣ် ပကမၤစၢၤသုမး ဝဲတဲဒၣ်ခီမီကမၤစၢၤသု, ဒီး ပမ့ၢ်တဲတၢ်ကတိၤလၢလၢာ်န့ၣ် ဒီး Stalin န့ၣ်မၤစၢၤတဖၣ်တီၤအံၤလီၤ. ဒီးလၢခံလီၤဒီး တုၤလၢ Stalin မၤစၢၤလီၤန့ၣ်ဒီး ပတဲမးလၢ တရူးနၢ်ဝဲဒၣ်န့ၣ် အိၣ်တသ့ဘၣ် Mao Zedong အီၤဒုဒွးဝဲလံဒီး Mao Zedong အီၤဒု ခီမီန့ၣ် Mao Zedong ထံၣ်ဝဲဒၣ်လၢ မ့ၢ်တဒုးအမဲရကၤခဲအံၤဘၣ်ဒု ခါဆူညါန့ၣ် တၢ်ကီတၢ်ခဲဒု မ့ၢ်ပၢၢ်ထီၣ်ဒု ကဘၣ်ခးဒီးအမဲရကၤလီၤအဃိန့ၣ်လီၤ. လၢခံဒီး ပတဲမ့ၢ်တၢ်ကတိၤလၢလၢာ်န့ၣ် Mao Zedong အဝဲဒၣ် Mao Zedong ဆှၢလီၤဝဲသုးန့ၣ် ပှၤသုးဖိခဲလၢာ်ကၠီပျီဂၤ 30,000 ဆှၢလီၤဝဲသုးဒီးခးဝဲဒၣ် အခီမီအမဲရကၤတုၤလၢအနၢ်ပၤထံးလံဒီး ဝၢ်လီၤခးဝဲအမဲရကၤန့ၣ်, ဝၢ်လီၤခးအမဲရကၤဒီး ပတဲမးလၢဖုၣ်န့ၣ် အမဲရကၤန့ၣ် တူၢ်တန့ၢ်လၢၤဘၣ်, အမဲရကၤလၢခံန့ၣ် ဘၣ်ဂုာ်ခံလီၤ. အမဲရကၤဘၣ်ဂုာ်ခံဒီး ဝံၤလီၤဒီး ဘၣ်က့ၤတုၤကဒါဒီးလၢ ခီမီန့ၣ် ဘၣ်က့ၤဂုာ်ကဒါခံတုၤဒီးလၢ ပှၤမၤလီၤန့ၢ်ဝဲ North Korea, South Korea ကီၢ်ဆၢန့ၣ်, ဒီးအမဲရကၤန့ၣ် က့ၤအိၣ်ကဒါလၢ South Korea တပၤ, ဒီး ပတဲမးလၢအဖုၣ်န့ၣ် တၢ်ဒုးတၢ်ယၤလၢ Korea တၢ်ဒုးတၢ်ယၤန့ၣ် မ့ၢ်ဒၣ် ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် တၢ်မၤအီၣ်ဝဲဒၣ် တၢ်မၤအီၣ်ဝဲထံရူၢ်ကီၢ်သဲးဒီး မ့ၢ်ဒၣ်ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် တၢ်ဟုၣ်တၢ်ဆိးတၢ်ကမီၤလီၤ. ပမ့ၢ်တဲတၢ်ကတိၤလၢလၢာ်န့ၣ် ဒီး မ့မ့ၢ်လၢ ပှၤလၢအသံဒီးပှၤလၢအဘၣ်ဒိဆါကတၢၢ်အီၤဒ်န့ၣ် ပတဲတၢ်ဒုးခံဘျီန့ၣ် မ့ၢ်ဒၣ်ပှၤခိရံယါဖိဒီးပှၤတရူးဖိလီၤ. မ့ၢ်န့ၣ် ပှၤခံဒူၣ်န့ၣ် ဘၣ်ဒိဆါ တၢ်လၢ Starlink ဟီဒ်န့ၣ် အဝဲအဲၣ်ဒိးဝဲဒၣ်လၢ Kim Jong Un လၢ North Korea ကနုာ်လီၤဒုးဝဲ South Korea န့ၣ် အတၢ်တီၢ်န့ၣ် မ့ၢ်ဒၣ်ဒ်သိးလၢကမၤစၢ်လီၤဝဲအမဲရကၤအဂံၢ်အဘါလီၤမး. ဒီးဒ်သိးတၢ်ဆိကမိၣ်ဆိကမးအသိးန့ၣ် ကဲထီၣ်တပှၢ်တၢၢ်က့လီၤ. ဒီးတုၤလၢ North Korea န့ၣ် လဲၤခးဝဲဒၣ် South Korea ဒီးအမဲရကၤဒုးနုာ်လီၤ လဲၤနုာ်လီၤ. ဒီးအမဲရကၤနုာ်လီၤလီၤဒီး ပတဲမၤလၢခံကတၢၢ်န့ၣ် တုၤလၢအမဲရကၤအီၤဒ်န့ၣ် လီၤပာ်အံၤလီၤအဃိန့ၣ် အဝဲလဲၤတုၤဝဲဒၣ်လၢတရူးနၢ်ပၤထံးဒီးတရူးဆှၢလီၤသုး တုၤလၢတရူးဆှၢလီၤသုးဝံၤဘျီဒီး လဲၤခံလီၤဒီးတၢ်ဒုးန့ၣ် ကဲထီၣ်လီၤဒီး အမဲရကၤန့ၣ် သံဒီဒူၣ်ဘၣ်ဒိဘၣ်ထံးဒီဒူၣ်လီၤ. ဒီး ပတဲမၤတၢ်ကတိၤလၢအလၢာ်န့ၣ်ဒီး ဒ်သိး Starlink တၢ်ရဲၣ်တၢ်ကျဲၤအသိးန့ၣ် ကဲထီၣ်လိၣ်ထီၣ်လီၤ. ဒီးလၢတၢ်ဒုးဝဲန့ၣ်အဝီန့ၣ် ပတဲမၤလၢပှၤလၢအမံၤကတၢၢ်န့ၣ် မ့ၢ်ဒၣ် Starlink လီၤ. Starlink န့ၣ် ကဲပှၤလၢအတၢ်ရဲၣ်တၢ်ကျဲၤန့ၣ် ကဲထီၣ်ဒီးအမဲရကၤန့ၣ် ဂံၢ်စၢ်လီၤ. တုၤလၢအမဲရကၤဂံၢ်စၢ်လီၤအဃိန့ၣ်ဒီး အမဲရကၤန့ၣ် လၢအကလဲၤဆီၣ်ထွဲဝဲဒၣ် Europe န့ၣ် အဂံၢ်ဘါတအိၣ်ဘၣ်ဖဲန့ၣ်ဆၢကတီၢ်န့ၣ် ခီမီဒီး အဝဲန့ၣ် ပတဲမၤတၢ်ကတိၤလၢလၢာ်န့ၣ် Russia န့ၣ် ဒိၣ်စိဒိၣ်ကမီၤဝဲဒၣ်န့ၣ် အဝဲန့ၣ် ဒိၣ်စိဒိၣ်ဝဲဒၣ်န့ၣ် ဘၣ်ဃးလၢပတဲမၤလၢမုၢ်ကျိၤဝဲၤကွာ်တပၤအီၤမးနီၤ. ဒီး အဝဲန့ၣ်မ့ၢ်ဒၣ်တခါလၢပှၤဂဲၤထံရူၢ်ကီၢ်သဲး, ပှၤဂဲၤထံရူၢ်ကီၢ်သဲးလၢ ဘၣ်ဃးလၢတၢ်ဆိကမိၣ်ဆိကမးဒ်သိးလၢ communist ဒီး democracy အတၢ်ဂ့ၢ်ကီ communist ဒီး democracy အတၢ်ဂ့ၢ်ကီဝဲန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အတကတၢၢ်တုၤလၢ အကတၢၢ်ဒံးဘၣ် ခဲခဲန့ၣ်အအိၣ်ဒံးလီၤ. ထံကီၢ်လၢအကဲဝဲ democracy ထံကီၢ်ဒၣ်န့ၣ် အတကဲဝဲဒၣ်လၢအမဲရကၤတပၤ, ဒီးထံကီၢ်လၢအတကဲဝဲဒၣ် democracy ဘၣ်သ့ၣ်တဖၣ်န့ၣ် အါတက့ၢ်လၢ အအိၣ်ဝဲဒၣ်လၢ Russia ဒီးတရူးတခီပၤ, ဒီးခဲခဲန့ၣ် ပမ့ၢ်ကွၢ်လၢ တၢ်လၢ democracy န့ၣ် တၢ်သူက့ၤအီၤဒ်သိးလၢတၢ်စုကဝဲၤတခါလီၤမး, တၢ်သူက့ၤအီၤ တၢ်သူက့ၤအီၤလၢတၢ်စုကဝဲၤတၢ်ပီးတၢ်လီ တၢ်သူက့ၤအီၤလၢတၢ်စုကဝဲၤတၢ်ပီးတၢ်လီတခါလီၤမး. အဃိန့ၣ်ဒီး အဝဲမ့ၢ်တၢ်တခါလၢ ပကြၢးမၤလိမး ခီမီန့ၣ် တၢ်စံၣ်စိၤတဲစိၤလၢအပူၤကွံာ်သ့ၣ်တဖၣ်န့ၣ် နမ့ၢ်မၤလိန့ၣ် အဂ့ၢ်အကျိၤအိၣ်တခါတခါဒီး န့ၢ်တၢ်မၤလိဒီဒူၣ်ညါ, ဒီးပမ့ၢ်ကွၢ်လၢခ့ခါဆၢကတီၢ်ခဲအံၤန့ၣ် ပှၤအ့ၣ်လိာ်သးဝးလိာ်သးဒီဒူၣ်ဒီထၢန့ၣ် အတၢ်မိၢ်ပှၢ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အိၣ်ဒၣ် democracy ဒီးတမ့ၢ် democracy ဘၣ်လီၤ. နကွၢ်တကီၢ်တဘ့ၣ်ဂ့ၤတဘ့ၣ်ဂ့ၤ ကီၢ်တဘ့ၣ်ဂ့ၤတဘ့ၣ်ဂ့ၤန့ၣ် တၢ်အ့ၣ်လိာ်သးန့ၣ် အတၢ်ဂ့ၢ်မိၢ်ပှၢ်န့ၣ် မ့ၢ်တၢ်တခါန့ၣ်လီၤ. နလဲၤကွၢ်လၢ Africa န့ၣ် အ့ၣ်လိာ်သးဝးလိာ်သး ဒုးလိာ်သး ယၤလိာ်သး မၤသံမၤဝီနီၢ်ကီၢ်န့ၣ် အတၢ်ဂ့ၢ်မိၢ်ပှၢ်န့ၣ် democracy လီၤ. အဝဲတပၤန့ၣ် democracy ဝဲတပၤန့ၣ် တမ့ၢ် democracy ဘၣ် အတၢ်ဂ့ၢ်ဝဲန့ၣ် ပတဲမးလၢ တၢ်လၢ ideology တၢ်လၢ တၢ်ဆိကမိၣ်ဆိကမးသနူဝဲန့ၣ် လၢပူၤကွံာ် စးလၢ 1000 စးလၢတၢ်ဒုးခံဘျီတဘျီဝံၤလီၢ်ခံန့ၣ် တုၤလၢခဲအံၤလီၤ. ဒီးပဘၣ်နၢ်ပၢၢ်လၢတချုးလၢတၢ်ဒုးခံဘျီ တချုးလၢတၢ်ဒုးခံဘျီတဘျီကဲထီၣ်ဒံးဘၣ်ဆၢကတီၢ်န့ၣ် ဟီၣ်ခိၣ်ချၢန့ၣ် democracy ဒီး socialist communist န့ၣ် အတၢ်ဘၣ်ဂ့ၤ အတၢ်အ့ၣ်လိာ်ဝးလိာ်သးတအိၣ်ဘၣ်. ဘၣ်မနုၤဃိလဲၣ်န့ၣ် ဖဲန့ၣ်ခါန့ၣ်ဆၢကတီၢ်န့ၣ် အိၣ်ဒၣ်လၢ colonies လၢပှၤဟးပၢဝဲထံကီၢ် ခီမီနၤဟးဒုးတၢ် ယၤဟးဒုးတၢ် စီၤပၤဒုးလိာ်သးလၢစီၤပၤသ့ၣ်တဖၣ်ဒုးလိာ်သးအဃိန့ၣ်ဒီး ဘၣ်ဃးလၢ communist ဒီး democracy, socialist ဒီး democracy န့ၣ် ကဲထီၣ်ဝဲဒုၣ်ဒါဘၣ်. ကဲဝဲဒုၣ် အဝဲတကဲဝဲဒုၣ်ဒါဘၣ်. အခီမီတၢ်ဆိကမိၣ်ဆိကမး တၢ်ပရၢပြးန့ၣ် တကဲထီၣ်ဒုၣ်ဒါဒံးဘၣ်. ကဲထီၣ်ဝဲဒၣ်လၢ ခီမီနၤအဲၣ်ဒိးဒိၣ်စိဒိၣ်ကမီၤ ယၤအဲၣ်ဒိးဒိၣ်စိဒိၣ်ကမီၤ ဒ်သိးလၢ British ရၢန့ၣ် အဲၣ်ဒိးပၢဟီၣ်ချၢဒီဘ့ၣ်, Japan န့ၣ် အဲၣ်ဒိးမၤလဲၢ်ထီၣ်ထံကီၢ်, Russia န့ၣ် အဲၣ်ဒိးပၢဟီၣ်ချၢဒီဘ့ၣ်, Germany န့ၣ် အဲၣ်ဒိးပၢဟီၣ်ချၢဒီဘ့ၣ် တၢ်ဘၣ်န့ၣ်အိၣ်မး. ဘၣ်ဆၣ်န့ၣ် တမ့ၢ်လၢ communist ဒီး socialist ဒီး democracy တၢ်ဂ့ၢ်တမ့ၢ်ဘၣ် ဆၢကတီၢ်န့ၣ် လၢစီၤပၤ ကိးဝဲဒၣ်လၢ monarchy colonization ကၠိ, ဘၣ်ဆၣ်န့ၣ် တုၤလၢ communist တုၤလၢတၢ်ဒုးခံဘျီဘျီဝံၤလီၢ်ခံလီၤန့ၣ်န့ၣ် ဘၣ်ဃးလၢစီၤပၤမ့ၢ်ဂ့ၤ ဘၣ်ဃးလၢ colonization ပှၤလၢဟးပၢထံပၢကီၢ် ပှၤဟးမၤန့ၣ် တအိၣ်လၢၤဘၣ်. အိၣ်ဝဲဒၣ်လၢ တၢ်ဒုးတၢ်ယၤတၢ်အ့ၣ်လိာ်ဝးလိာ်န့ၣ် အိၣ်ဝဲဒၣ်လၢ democracy ဒီး တမ့ၢ် democracy အထံကီၢ်ဘၣ်လီၤ. ဒီးပမ့ၢ်ကွၢ်ကယၤသးကီၢ်ပယီၤ တၢ်ဂ့ၢ်ကီခဲန့ၣ် မ့ၢ်ဒၣ် democracy ဒီး democracy ဘၣ်လီၤ. ခီမီဝဲတဒူၣ်န့ၣ် democracy ဝဲတဒူၣ်န့ၣ် တမ့ၢ် democracy ဘၣ်. ဒ်သိးလၢပယီၤမၤတၢ်ဃုထၢခဲအံၤန့ၣ် တနီၤတဲဝဲဒၣ်တၢ်ဃုထၢလၢကဟုၣ်ဘျၣ် နီၢ်ကီၢ်တၢ်လၢ democracy န့ၣ် တၢ်တဲအီၤခီပညီလီၤတံၢ်လီၤဆဲးတအိၣ်ဘၣ်. ဒီးဒ်သိးလၢထံကီၢ်တဘ့ၣ်တဘ့ၣ်အကမၤဝဲလီၤ. ဒီး democracy န့ၣ် အဝဲပမ့ၢ်တဲလၢတၢ်ပၢညီညီန့ၣ် မ့ၢ်ဒၣ်ကမျၢၢ်ပၢပြးသနူတခါလၢတၢ်တဲအီၤလီၤတံၢ်လီၤဆဲးတအိၣ်ဘၣ်. နာ်က့န့ၣ် တၢ်ဂ့ၢ်မိၢ်ပှၢ်နီၢ်ဒိၣ်ကတၢၢ်န့ၣ်စ့ၢ်န့ၣ် တၢ်လၢ democracy စ့ၢ်န့ၣ် အဝဲဒၣ် ခိၣ်နၢ်န့ၣ် ကဘၣ်မ့ၢ်တၢ်ဃုထၢလၢကမျၢၢ်ညါန့ၣ်တၢ်လီၤ. ခီမီခီဖျိ democracy ထံကီၢ်အဃိန့ၣ် နကကဲထီၣ်ဒိၣ်ထီၣ်အတမ့ၢ်ဘၣ်န့ၣ် ခီဖျိ democracy ထံကီၢ်အဃိန့ၣ် နကအိၣ်ဘၣ်သဘျ့ နကမံဘၣ်မုာ်အီၣ်ဘၣ်ဝံၣ်အတမ့ၢ်ဘၣ်. လၢထံ democracy ထံကီၢ်တနီၤ တၢ်ဒုးတၢ်ယၤအိၣ်ထီၣ်ထီၣ်ဃာ်လီၤ. Democracy ထံကီၢ်တနီၤန့ၣ် အ့ၣ်လိာ်သးဝးလိာ်သး ဒုးလိာ်သးယၤလိာ်သးလီၤ. အဝဲန့ၣ် ခီဖျိ socialist communist ထံကီၢ်အဃိန့ၣ် ထံကီၢ်န့ၣ် ဖှီၣ်လီၤယာ်လီၤ အတမ့ၢ်ဘၣ်. ခီဖျိ socialist အဃိန့ၣ် ထံကီၢ်ဝဲန့ၣ် နအိၣ်နမံဘၣ်နမုာ်အီၣ်ဝံၣ်အတမ့ၢ်ဘၣ်မး ခီမီတၢ်သ့ၣ်တဖၣ်န့ၣ် ဒီးဒ်သိးလၢ ပှၤတီခိၣ်ရိၣ်မဲလၢထံကီၢ် ပှၤတီခိၣ်ရိၣ်မဲသ့ၣ်တဖၣ်န့ၣ် အတၢ်မိၣ်န့ၢ်သးလီဒီး အတၢ်ဟ့ၣ်လီၤသးတၢ်စိတၢ်ကမီၤဖီခိၣ်လီၤ. အဒိယဲသိးကီၢ်အမဲရကၤန့ၣ် ပှၤပာ်ဒ် democracy တဘ့ၣ်နာ်က့န့ၣ် အဒိ Republican မ့ၢ်ထီၣ် Democrat ကွၢ်တမုာ်ဘၣ်, Democrat မ့ၢ်ထီၣ် Republican ကွၢ်တမုာ်ဘၣ်. ဒီးပှၤခံဒိၣ်န့ၣ် လိၤလိၤ အမ့ၢ်မၤတၢ်ဃုထၢဝံၤလီၢ်ခံန့ၣ် အဝဲဘၣ်တဲသကိးတၢ်ဒီဒူၣ်ညါကီးလီၤ ကီးလၢ negotiation ဘၣ်တဲသကိးတၢ်တုၤ တဲသကိးတၢ်ဝံၤမးဒီးလၢခံန့ၣ် ပတလဲၤ အဝဲတူၢ်လိာ်လီၤသးမး ခီမီန့ၣ် တၢ်လၢ democracy ထံကီၢ်န့ၣ် ပှၤလၢ ပတဲလဲၣ် နကဘၣ်သ့ၣ်ညါဝဲတၢ်ရှုံးဒီးတၢ်အနၢၤ, ဒီးနကဘၣ်သ့ၣ်ညါဟ့ၣ်တၢ်ဃၣ်, ဒီးနကဘၣ်သ့ၣ်ညါဝဲဒၣ်တၢ်နၢၤမး. အဝဲန့ၣ် နမ့ၢ်ထံကီၢ်လၢအတသ့ၣ်ညါတၢ်ဃၣ်တၢ်နၢၤ democracy န့ၣ် အတမ့ၢ်တၢ်တခါလၢအညီ ခီမီန့ၣ် တမ့ၢ်တၢ်တခါလၢအညီကၣ်က့ၤဘၣ်မး. အဝဲန့ၣ်တၢ်တခါဒီး မ့မ့ၢ်လၢ communist တခီဒုန့ၣ် ကဲဒၣ်ပှၤတဒူၣ် ပှၤတထူ ပှၤတဖု ပှၤတကရၢ ပှၤတဝၢသ့ၣ်တဖၣ်အတီခိၣ်ရိၣ်မဲဖီခိၣ်အဃိဒီး နတူၢ်လိာ်မ့ၢ်တသ့န့ၣ် နဘၣ်တူၢ်လိာ်. နာ်က့နမ့ၢ်ကွၢ်က့ၤဒၣ်လၢတၢ်လဲၤထီၣ်လဲၤထီန့ၣ် အတလီၤဆီဘၣ်. Communist ထံကီၢ်ယၤတရူးကွၢ်နာ်က့န့ၣ် လဲၤထီၣ်လဲၤထီလဲၣ်ကအိၣ်လီၤ. ပယဲ ခီမီမုၢ်ကျိၤဝဲၤကွာ်ခဲန့ၣ် အိၣ်လၢဟီၣ်ချၢနီၣ်ဂံၢ် 2 ညါ, ဒီးနမ့ၢ်ကွၢ်လၢ communist ထံကီၢ်လၢအဖှီၣ်န့ၣ်အိၣ်မ့ၢ် ဒ်သိးလၢ North Korea န့ၣ် ကဲ communist ပှၤတဲလၢအဖှီၣ်ဒီး ခီဖျိလၢထံဂၤကီၢ်ဂၤပဲာ်အီၤအဂီၢ်န့ၣ် ဖှီၣ်မ့ၢ်, နာ်က့န့ၣ် democracy ထံကီၢ်န့ၣ် ဖှီၣ်ဒီဒူၣ်ယံလီၤ. နကွၢ် democracy လၢထံကီၢ်လၢအဖှီၣ်နးတချုးန့ၣ် အိၣ်ဒီဒူၣ်ယံလီၤ. အဃိန့ၣ်ဒီး Africa ထံကီၢ်န့ၣ် democracy အိၣ်တဘျုးဘ့ၣ်လၢဖှီၣ်သံယာ်ဂီၢ်လီၤ. အဃိန့ၣ်ဒီး ဘၣ်ဃးလၢတၢ်ပၢတၢ်ပြးသ့ၣ်တဖၣ်န့ၣ် မ့ၢ်ကွၢ်န့ၣ် ပတဲမးလၢအကဟ့ၣ်နၤလၢတၢ်မုာ်တၢ်ခုၣ်စဲးနီၣ်န့ၣ်တအိၣ်ဘၣ်. တၢ်ပၢတၢ်ပြးန့ၣ် ဒ်သိးလၢပှၤတီခိၣ်ရိၣ်မဲဖီခိၣ်လီၤ. ထံကီၢ်န့ၣ် တၢ်ကပၢလၢ democracy မ့ၢ်ဂ့ၤ, တၢ်ကပၢလၢ socialist communist ဂ့ၤန့ၣ် ပှၤတီခိၣ်ရိၣ်မဲ အသးမ့ၢ်ကဆှီ ပှၤတီခိၣ်ရိၣ်မဲမ့ၢ်အဲၣ်ထံကီၢ်ပှၤကလုာ်န့ၣ် ပှၤပၢအီၤတခါဂ့ၤတခါဂ့ၤန့ၣ် တၢ်ဂ့ၢ်ကီတအိၣ်ဘၣ်. ထံကီၢ်ဝဲန့ၣ် လဲၤထီၣ်လဲၤထီလီၤ. ထံကီၢ်ဝဲန့ၣ် အိၣ် ထံဖိကီၢ်ဖိအိၣ်ဘၣ်မုာ်, ဝဲတဲလဲၣ် မ့ၢ်ဘၣ်မုာ်အီၣ်ဘၣ်ဝံၤလီၤမး. ဒ်သိးလၢပှၤတီခိၣ်ရိၣ်မဲဖီခိၣ်န့ၣ် မ့ၢ်တၢ်လၢအရ့ဒိၣ်လီၤမး. အဃိန့ၣ် နာ်က့န့ၣ် လီၤဆီဒၣ်လၢကီၢ်ပယီၤန့ၣ် ဒ်သိးလၢပှၤလၢအဂဲၤလိာ်ဝဲဒၣ် ပှၤလၢအလိၤတဲဝဲ democracy မ့ၢ်ဂ့ၤ federal မ့ၢ်ဂ့ၤန့ၣ် ပမ့ၢ်ကွၢ်က့ၤန့ၣ် ကီၢ်ပယီၤန့ၣ် ကဲထီၣ် democracy ဒ်သိးလၢ ပှၤကတဲဝဲလၢ democracy စဲး democracy လၢဒ်သိးလၢ Western လၢကီၢ်မုၢ်နုာ်န့ၣ် အကဲသးတသ့ဘၣ်. တၢ်လၢကီၢ်ပယီၤန့ၣ် ဘူးဝဲဒၣ်တရူးကီၢ်, ဒီးတရူးန့ၣ် ကဲဝဲဒၣ် communist ထံကီၢ်, ဒီးနမ့ၢ်မၤလိဝဲဒၣ်တရူးန့ၣ် တၢ်လၢပှၤတရူးဖိသ့ၣ်တဖၣ်န့ၣ် ဘၣ်တၢ်မၤနၢၤအီၣ်ဃီလၢပှၤကီၢ်မုၢ်နုာ်ဖိန့ၣ် အဘျီတဖၣ်အဘျီအဃိန့ၣ်လီၤ. တၢ်သ့ၣ်တဖၣ်န့ၣ် လ့တက့ၤလၢပှၤတရူးဖိသ့ၣ်တဖၣ်န့ၣ်တဲ ယဆိကမိၣ်န့ၣ် ပှၤတရူးဖိသ့ၣ်တဖၣ်န့ၣ် တအဲၣ်ဒိးလၢ တၢ်စံၣ်စိၤတဲစိၤန့ၣ် ကက့ၤကဒါလၢအလီၢ်ခံလၢၤဘၣ်. ဒီးခဲခဲန့ၣ် တရူးန့ၣ် အကဲဝဲဒၣ်ပှၤထံကီၢ်တဘ့ၣ်လၢဒိၣ်စိဒိၣ်ကမီၤ ဒီးဂဲၤဆၢလၢကစၢ်ခီၣ်န့ၢ်ခဲလၢာ်အဃိန့ၣ်ဒီး ထံကီၢ်လၢအအိၣ်ဘူးဝဲတရူးဖိဃၢၤထီၣ်န့ၣ် လၢအကကဲထီၣ်ဝဲ ကမျၢၢ်ပၢပြးသနူလၢ အပှဲၤတုာ်ယသးကီၢ်မုၢ်နုာ်န့ၣ် ကဲသးတသ့လၢၤဘၣ်ဒၣ်န့ၣ် မ့ၢ်ဝဲလဲၣ် မ့ၢ်ကီၤလၤဝါသူဝဲတၢ်ကတိၤန့ၣ် ဒ်သိးပယီၤကီၢ်န့ၣ် အလဲၤဝဲကန့ၢ်ယံၤကတၢၢ်န့ၣ် hybrid democracy လီၤ. Hybrid democracy န့ၣ် ခီမီကမၤန့ၢ်ဝဲ ခီမီခိၣ်နၢ်ဒီး ခိၣ်နၢ်ဒီးအကဟဲဝဲဒၣ်လၢ ခိၣ်နၢ်ဒီးကဟဲဝဲဒၣ်လၢကမျၢၢ်တခုထၢထီၣ်ဒီးကဟဲ ဘၣ်ဆၣ်သနာ်က့န့ၣ် လၢတၢ်မၤကျဲသ့ၣ်တဖၣ်န့ၣ် ယဆိကမိၣ်န့ၣ် အကအိၣ်ဒ်သိးလၢ communist တၢ်မၤကျဲခဲလၢာ်လီၤ. ခိၣ်နၢ်န့ၣ် မ့မ့ၢ်တၢ်ဃုထၢထီၣ် ခီမီယဲသိးကီၢ်ပယီၤန့ၣ် ကသူက့ၤဝဲဒၣ် democracy ဘၣ်ဃးလၢတၢ်ဃုထၢထီၣ်ခိၣ်နၢ်န့ၣ် ကကဲထီၣ်ဝဲတၢ်စုကဝဲၤတခါ ကကဲထီၣ်ဝဲဒၣ်လၢတၢ်ပီးတၢ်လီတခါလၢကပၢထံပၢကီၢ်အဂီၢ်န့ၣ်မ့ၢ်လီၤ. ဘၣ်ဆၣ်သနာ်က့လၢတၢ်မၤကျဲဖီခိၣ်န့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲကလဲၤသဃဲၤဝဲဒၣ်ဒီး communist ခဲလၢာ်လီၤ ကီၢ်ပယီၤန့ၣ်. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါ ဒ်သိးလၢပှၤတနီၤလၢ ဟးလူၤတဲလၢကီၢ်ပယီၤတၢ်အိၣ်ဃုာ်အဃိတၢ်သ့ၣ်တဖၣ်န့ၣ် အခီပညီတအိၣ်လီၤ အဘျုးတအိၣ်ဘၣ်မး တၢ်ဒ်န့ၣ် မ့ၢ်ကလဲၣ် နမ့ၢ်ကွၢ်ကဂဲၤန့ၣ် တၢ်လၢတၢ်ကတိၤ federal တၢ်အိၣ်ဃုာ်အဃိန့ၣ် အစိၤတလၢလံ အခံးတလၢလံကကဲန့ၣ် ဒီး တၢ်လၢတၢ်ဒုးအိၣ်ထီၣ်ဝဲဒၣ် federal တၢ်အိၣ်ဃုာ်အဃိန့ၣ်လၢ တၢ်သူၣ်ထီၣ်ဝဲထံကီၢ်သီသီလၢ 1940 1900 ပတဲလဲၣ် တၢ်ဒုးခံဘျီတဘျီဝံၤလီၢ်ခံ ဒီးတၢ်လၢ federal န့ၣ် ပတဲမးလၢတၢ်အိၣ်ဃုာ်အဃိ ထံကီၢ်လၢတၢ်သူၣ်ထီၣ်တၢ်အိၣ်ဃုာ်အဃိအံၤန့ၣ် အကဲအသးလၢ ဖဲ colony ဆၢကတီၢ် ဖဲကီၤလၤဝါန့ၣ် မၤလဲၤအီၣ်ကီၢ်ဆၢကတီၢ်န့ၣ် ကဲအသးဖဲန့ၣ်လီၤ. ဒီးစးထီၣ်တၢ်လုၢ်ခံဘျီတဘျီဝံၤလံ ဝံၤလီၢ်ခံန့ၣ် ဒ်သိးလၢတၢ်ကတိၤ federal ကီၤလၤဝါကိးလၢ federal ပမ့ၢ်တဲလၢပှၤကညီကျိာ်န့ၣ် တၢ်အိၣ်ဃုာ်အဃိန့ၣ် အစိၤတလၢလံ အခံးတလၢလံမး တၢ်သ့ၣ်တဖၣ်န့ၣ် အအိၣ်တသ့လၢၤဘၣ်. အကဲအသးန့ၣ်တသ့လၢၤဘၣ်. နမၤလဲၣ်လူၤန့ၣ် အကဲအသးတသ့လၢၤဘၣ်. အဃိန့ၣ်ဒီး အိၣ်ဒၣ်တၢ်လၢ ထံကီၢ်ကိးဘ့ၣ်ဒဲးန့ၣ် အိၣ်ဒၣ်တၢ်လၢကဘၣ်အိၣ်ဃုာ်အဃိလၢကီၢ်တဘ့ၣ်ဃီ မ့တမ့ၢ်ဒီး နကဘၣ်ဂဲၤလိာ်က့ၤလၢထံသဘျ့ကီၢ်သဘျ့န့ၣ် ကဘၣ်အိၣ်လီၤဆီလီၤ. အဝဲဒၣ်ခံခါန့ၣ်လီၤ. အဂၤန့ၣ် နမၤတန့ၢ်နီတခါလၢၤဘၣ်. တဲလဲၣ် နကအိၣ်က့ၤလၢကီၢ်တဘ့ၣ်ဃီပူၤအီၤဒ်န့ၣ် နကအိၣ်က့ၤအီၤဒ်လဲၣ်တကလုာ်အီၤဒ်န့ၣ် အဝဲန့ၣ်ကဘၣ်တဲသကိးက့ၤ. မ့မ့ၢ်ဒ်သိးလၢပှၤကိး federal လၢတၢ်အိၣ်ဃုာ်အဃိန့ၣ် အကဲအသးတသ့လၢၤဘၣ် တၢ်ပာ်န့ၣ် အဒ်သိးလၢ autonomy အိၣ်လၢကီၢ်တဘ့ၣ်ဃီပူၤ အကဲအသးသ့, territory ကဲအသးသ့တၢ်ပာ်န့ၣ် devolution နာ်က့န့ၣ် အကဲအသးန့ၣ် ဘၣ်သ့ၣ်ကသ့က့ၤနာ်က့န့ၣ် ဖးကီညါ, အဝဲန့ၣ် ပှၤလီၤကိးလၢ devolution တၢ်သ့ၣ်တဖၣ်န့ၣ် ဖးကီညါမး. နာ်က့အီၤဒ်န့ၣ် ပမ့ၢ်ကွၢ်လၢခ့ခါဆၢကတီၢ်ခဲခဲလၢတၢ်အိၣ်သးဒီး ထံရူၢ်ကီၢ်သဲးတၢ်အိၣ်ဆီတလဲဖီခိၣ်န့ၣ် အိၣ်ဒၣ်ကျဲအိၣ်ခံဘိလီၤ. အဒိနမ့ၢ်တလီကီထံကီၢ်ဘၣ်, နမ့ၢ်တအဲၣ်ဒိးမၤနကီၢ်လီၤဆီဘၣ်န့ၣ် အိၣ်ဒၣ်နကဘၣ်တူၢ်လိာ်ထံကီၢ်ဝဲန့ၣ်လီၤမး. နကဘၣ်တူၢ်လိာ်ထံကီၢ်ဝဲန့ၣ်ဒီး နကဘၣ်မၤသကိးထံ, နကဘၣ်အိၣ်သကိးအီၣ်သကိးထံကီၢ်ဝဲန့ၣ်လီၤမး. ခီမီန့ၣ်ဒီး နကဘၣ်နုာ်လီၤလၢကီၢ်လီၤဝဲကိးလၢ integration လီၤမး. နကဘၣ်နုာ်လီၤလၢထံကီၢ်ဝဲန့ၣ် တၢ်ဘျၢသဲစးခိၣ်သ့ၣ်အပူၤဒီး နကဘၣ်နုာ်လီၤဒ်သိးထံကီၢ်တၢ်သိၣ်တၢ်သီမၤအသိးဒီး နကဘၣ်နုာ်လီၤဒီး တဘျီတခီၣ်ဒီးထံကီၢ်တၢ်သိၣ်တၢ်သီဒီး မုာ်အိၣ်တမုာ်ဘၣ် အိၣ်အဂ့ၤအိၣ်တဂ့ၤဘၣ် ဘၣ်ဆၣ်သနာ်က့ နကဘၣ်တူၢ်လိာ်လီၤမး တၢ်ဝဲန့ၣ် မ့ၢ်အကလဲၤခါဒီး နတူၢ်လိာ်မ့ၢ်တန့ၢ်ဘၣ်ဒီး အိၣ်ဒၣ်နကဘၣ်ဂဲၤဆၢလၢထံသဘျ့ကီၢ်သဘျ့လီၤ. အဝဲန့ၣ်ကျဲအိၣ်ခံဘိန့ၣ်လီၤ လၢအဂၤန့ၣ် နတအိၣ်လၢၤဘၣ် ဟီၣ်ခိၣ်ချၢန့ၣ် ခီမီန့ၣ် နမ့ၢ်မၤထဲန့ၣ်မးဒီးအဝဲန့ၣ် ခီမီန့ၣ် နမ့ၢ်ဂဲၤဆၢလၢနမ့ၢ်မၤတၢ် နကဘၣ်မၤတၢ်ခံခါလီၤတံၢ်လီၤဆဲးလီၤမး. ခီမီန့ၣ်က့ၤနုာ်လီၤ မ့တမ့ၢ်ဘၣ်ဒီး နကဘၣ်ဟးထီၣ်လီၤမး အကျဲခံဘိလီၤ. အဃိန့ၣ် မ့ၢ်ဒၣ်ထံရူၢ်ကီၢ်သဲးလၢပကြၢးသ့ၣ်ညါမး ဆိကမိၣ်န့ၣ် အဃိန့ၣ်ဝဲပမ့ၢ်က့ၤကွၢ်လၢပှၤကညီဖိပတၢ်လဲၤခီဖျိန့ၣ် ပဘၣ်တူၢ်တၢ်ခီၣ်တၢ်န့ၣ် ပတဲမ့ၢ်တၢ်လၢတၢ်တူၢ်တၢ်ခီၣ်လၢပှၤကညီဘၣ်တူၢ်တၢ်န့ၣ် ပမ့ၢ်တဲလၢအမျးကယၤန့ၣ် အမျးကယၤ 90 ဃၣ်ဃၣ်န့ၣ် မ့ၢ်ဒၣ်ပှၤဃ့အီထံရူၢ်ကီၢ်သဲးဖိသ့ၣ်တဖၣ်န့ၣ်လီၤ. အတၢ်ဖံးတၢ်မၤခဲလၢာ်လီၤ. လၢ ပှၤဃ့အီထံရူၢ်ကီၢ်သဲးဖိသ့ၣ်တဖၣ်န့ၣ် အတၢ်ဖံးတၢ်မၤလီၤ. လီၤဆီဒၣ်တၢ်လၢအဝဲ ideology လၢ democracy ဒီးတမ့ၢ် democracy အတၢ်ဖံးတၢ်မၤခဲလၢာ်လီၤ. အဝဲန့ၣ်မ့ၢ်ဒၣ်တၢ်တခါလၢတနံၤညါ ယအဲၣ်ဒိးဟ့ၣ်ခီဟ့ၣ်နီၤ. အဃိန့ၣ်ဒီး 2026 န့ၣ် မ့ၢ်ဒၣ်တခါစ့ၢ်ကီးလၢကြၢးဆိကမိၣ်ထီၣ်က့ၤလီၤ. ဒီးလၢ 2025 ဒီးပူၤကွံာ်လံမးနီၤ. အဃိန့ၣ်ဒီး ပမ့ၢ်အိၣ်မူဒံးဒၣ်တၢ်လၢပှၤအ့ၣ်လိာ်သးလၢ federal ပှၤအ့ၣ်လိာ်သးလၢ democracy ဒီး socialist အဘၢၣ်စၢၤန့ၣ် အခီပညီတနီတမံၤဝဲဒၣ်ဒ်န့ၣ် မ့ၢ်ဒၣ်တၢ်မၤနးမၤဖှီၣ်ဝဲဒၣ် ကမျၢၢ်ဒီးထံဖိကီၢ်ဖိလီၤမး ခီမီန့ၣ် နအိၣ်လၢထံကီၢ်လၢ ဒ်သိးကီၢ်အမဲရကၤန့ၣ် ကဲဝဲထံကီၢ်တဘ့ၣ်လၢ democracy ကီၢ်န့ၣ် ပှၤလၢဟံၣ်တအိၣ်ဃီတအိၣ်ဘၣ်လၢကကွဲၢ်တဖၣ်ကကွဲၢ်လီၤ. အကကွဲၢ်လၢဆံၣ်ပှၤလၢဟံၣ်တအိၣ်ဃီတအိၣ်ဘၣ် ဒီး တၢ်သိၣ်တၢ်သီသ့ၣ်တဖၣ်န့ၣ် အိၣ်ကဆှၢတဖၣ်ကဆှၢလီၤ. အဃိန့ၣ်ဒီး ပဘၣ်နၢ်ပၢၢ်တၢ်သ့ၣ်တဖၣ်န့ၣ် ပတဲယၤလဲၣ်လၢ ပကဘၣ်ဆိကမိၣ်လၢပကစၢ်တၢ်တခါလၢအကြၢးဒီးပှၤဒီး တၢ်တခါလၢပကြၢးမၤန့ၢ်အီၤဒီး တၢ်လၢအကၢၣ်ကီၢ်ဒီးပှၤသ့ၣ်န့ၣ် ပကြၢးဆိကမိၣ်မး ခီမီန့ၣ် ပတကြၢးဟးကၠူအနးအီၣ်ဝဲဒၣ်ပှၤလၢဟးယီၤဆါဝဲဒၣ် တၢ်ဆိကမိၣ်ဆိကမးသ့ၣ်တဖၣ်န့ၣ် တဘျီပကြၢးအိၣ်လၢပကစၢ်တၢ်ဝဲတၢ်လီၢ်တၢ်ကျဲ ပကြၢးဆိကမိၣ်ဒၣ်လၢပကစၢ်တၢ်အိၣ်သးမး ခီမီန့ၣ် ပမ့ၢ်ဟးကၠူအနးအီၣ်လၢပှၤဟးလၢ အဟးယီၤဆါဝဲဒၣ်တၢ်ဆိကမိၣ်ဆိကမး လီၤဆီဒၣ်လၢပှၤဟးယီၤဆါဝဲ democracy မ့ၢ်ဂ့ၤ, ပှၤဟးယီၤဆါဝဲ human right မ့ၢ်ဂ့ၤ, ပှၤဟးယီၤဆါဝဲဒၣ် federal မ့ၢ်ဂ့ၤ တၢ်သ့ၣ်တဖၣ်န့ၣ် ပတကြၢးကနၣ်ဘၣ်မး တၢ်ဒ်န့ၣ်မ့ၢ်လၢ ပကဲပှၤဟီၣ်ခိၣ်ဖိန့ၣ် ပမ့ၢ်အိၣ်ဒီးတၢ်ဒိသူၣ်ဒိသးန့ၣ် တလိၣ်လၢပှၤကဘၣ်ဟဲတဲပၠးဝဲလၢ human right ဘၣ် ခီမီန့ၣ် အဝဲန့ၣ်တၢ်သ့ၣ်တဖၣ်န့ၣ် ပဘၣ်သ့ၣ်ညါဒီး ပကဲပှၤဟီၣ်ခိၣ်ဖိတဂၤန့ၣ် ပှၤမ့ၢ်မၤဝဲလံဘျီန့ၣ် အဝဲန့ၣ် တလိၣ်လၢပှၤဘၣ်ဟးတဲဝဲ ပှၤဘၣ်ဟဲတဲဝဲလၢ democracy တၢ်မၤစၢၤ ခီမီန့ၣ် တုၤလၢပှၤမ့ၢ်မၤန့ၣ်လီၤန့ၣ် နကဘၣ်မၤဆၢလီၤဒၣ်ဝဲန့ၣ် အကဲ nature မး အကဲဝဲလုၢ်လၢ်လၢခါလီၤမ့ၢ်ဧါ. ခီမီန့ၣ် နကဲပှၤဟီၣ်ခိၣ်ဖိတဂၤဒီး နမ့ၢ်မၤဂ့ၤဘၣ်ပှၤဂၤဒီး ပှၤဂၤန့ၣ်လၢခံန့ၣ်ကမၤဂ့ၤဒၣ်လီၤမ့ၢ်ဧါ. အဃိန့ၣ် အဝဲန့ၣ် ကဲဝဲ nature လီၤဒၣ်ဒ်န့ၣ် ပှၤတဂၤဒီးမ့ၢ်ဟဲမၤအၢနၤယံာ်ဒ်န့ၣ် တူၢ်တကဲအီၤန့ၣ် နကဘၣ်မၤအံၤလီၤ. အကဲဝဲ nature လီၤအဃိန့ၣ် ဒ်သိးလၢပှၤတဲဝဲဒၣ် human right မ့ၢ်ဂ့ၤ မတၤဒု democracy မ့ၢ်ဂ့ၤ federal မ့ၢ်ဂ့ၤ တၢ်တဖၣ်န့ၣ် ကဲဒၣ်ပှၤမၤအီၣ်ထံရူၢ်ကီၢ်သဲးသ့ၣ်တဖၣ်လီၤ. မ့ၢ်ဒၣ်ပှၤဟးဃုဒုးအ့ၣ်လိာ်ဝၢ်လိာ်လိာ်သးလီၤ. ဒီးပမ့ၢ်တဲလၢအမိၢ်လံၤမိၢ်ပှၢ်လီၤတံၢ်လီၤဆဲးတအိၣ်ဘၣ်. အိၣ်ဒၣ်တၢ်ကတိၤတဖျၢၣ်လၢအမိၢ်လံၤမိၢ်ပှၢ်တအိၣ်ဘၣ်, ဒီးပှၤဟးလူၤတဲဝဲဒၣ်လီၤမး. အဝဲန့ၣ် ဒ်သိးအမဲရကၤန့ၣ် အကဲ democracy ထံကီၢ် ပှၤတဲ နလဲၤဟ့ၣ်နမဲဝံၤ နမဲလၢလဲၤတုၤဖဲလဲၣ်ဖီလာ် နတဲတဘၣ်လၢၤဘၣ်. ကီၢ်ခိၣ်ထီၣ်ကီၢ်ခိၣ်မးလၢအကျိာ်လီၤ. စီၤပၤထီၣ်စီၤပၤမၤလၢအကျိာ်လီၤ. နဂီၢ်ဒ်န့ၣ် အဃိမ့ၢ်န့ၣ် ပှၤသူဝဲဒၣ်တၢ်ကတိၤ democracy ဒ်သိး ထံရူၢ်ကီၢ်သဲးတၢ်ပီးတၢ်လီ, ထံရူၢ်ကီၢ်သဲးအတၢ်စုကဝဲၤ, ထံရူၢ်ကီၢ်သဲးအတၢ် ပှၤမၤအီၣ်ထံရူၢ်ကီၢ်သဲးအတၢ်ပီးတၢ်လီတခါလီၤမး တၢ်ကတိၤသ့ၣ်တဖၣ်န့ၣ်. အဃိန့ၣ် နတဲတဖးထီလၢတနံၤညါဒီး မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. တချုးလၢနံၣ်လၢာ်လါလၢာ်ဘၣ်အဃိန့ၣ်, အဃိန့ၣ် ပှၤကညီန့ၣ် ကျဲအိၣ်ခံဘိလီၤ. ပမ့ၢ်တအဲၣ်ဒိးက့ၤလီၤဆူပယီၤအိၣ်ဘၣ်ဒီး ပကဘၣ်လဲၤလၢထံသဘျ့ကီၢ်သဘျ့လီၤ. ခီမီတၢ်ကတိၤ federal တၢ်ကတိၤ democracy တၢ်ကတိၤဒ်န့ၣ် ပတကြၢးသူအီၤအါဘၣ်. မ့ၢ်လဲၣ် ပှၤကညီတၢ်အိၣ်သးန့ၣ် democracy န့ၣ် federal တၢ်တဖၣ်န့ၣ် အဝဲဒၣ်အတလိၤလိာ်သးဘၣ်မး. လၢတၢ်ကတိၤ federal န့ၣ် အခံးတလၢလံ. မ့ၢ်ဘျီဒ်န့ၣ် democracy နာ်က့န့ၣ် အိၣ်ဒၣ်ဂ့ၤ ပမ့ၢ်ကွၢ်လၢတၢ်ကတိၤ democracy မုၢ်တနံၤညါ ဟီၣ်ခိၣ်ချၢတၢ်အိၣ်သးနံၤညါ democracy န့ၣ် မ့ၢ်ဒၣ်ပှၤဂဲၤထံရူၢ်ကီၢ်သဲးအတၢ်ကတိၤတၢ်လီၤမး. အဃိန့ၣ် အဓိကလၢ နဟီၣ်ခိၣ်မ့ၢ်အိၣ်တက့ၢ် နတၢ်လီၢ်မ့ၢ်အိၣ်တကဝီၤဒ်န့ၣ် အဝဲန့ၣ် နသူၣ်အီၣ်ဖျးအီၣ်ဘၣ်သ့န့ၣ်မးန့ၣ်. ခီမီအဝဲန့ၣ် မ့ၢ်ဒၣ်တခါလၢ အဲၣ်ဒိးဟ့ၣ်ခီဟ့ၣ်နီၤတကဲးနဘှဲမးနီၤ. အဝဲန့ၣ် ဒီးနံၣ်ဒုး ကနံၣ်သီလါသီတခဲလီၤအဃိန့ၣ် အဲၣ်ဒိးဆၢဂ့ၤဆၢဝါသုလၢ မ်နံၣ်ထီၣ်သီကဟဲကၠီၤန့ၢ်သု 2026 ကဟဲကၠီၤန့ၢ်သုတၢ်အီၣ်ကုာ်အီပှဲၤ မ်မၤန့ၢ်အီၣ်ကဲပူၤဒုၣ်ပူၤဒါ ဒီးတၢ်လၢနသုမူန့ၢ်သးလီန့ၣ် မ်ကလၢထီၣ်ပှဲၤထီၣ်လၢ 2026 အပူၤန့ၣ်တက့ၢ်. တၢ်ဘျုးတၢ်ဖှိၣ်ကိးဂၤဒဲးလီၤ. ပှၤဒိကနၣ်တၢ်ဖိ